အဆိန့ၣ် ယစံးဘျုးကစၢ်ယွၤဘျုးဖှိၣ်ဒိၣ်မးလၢ ဟ့ၣ်ဒံးယၤတၢ်ခွဲးတၢ်ယာ် လၢယကအုၣ်ဘၣ်ဒံးယသးလၢ ဆၢကတီၢ်ဒီးနၣ်ရံၣ်အံၤ လၢဒီပုၢ်ဝဲၢ်သရၣ်သမါသ့ၣ်တဖၣ်အမဲာ်ညါလီၤ. ဒီးယစံးဘျုးစ့ၢ်ကီးသရၣ်ဒိၣ်လၢဟ့ၣ်ယၤတၢ်ဆၢကတီၢ်အဃိစ့ၢ်ကီးန့ၣ်လီၤ. လၢဂီၤနၣ်ရံၣ်န့ၣ် ပှၤအုၣ်သး ယမါတဲတၢ်ကအုၣ်သးမး ဘၣ်ဆၣ်န့ၣ် ယတဲအီၤ နတဲတၢ်တသ့ဘၣ် ယကတဲလၢယၤ နတဲတၢ်တလၢတပှဲၤဘၣ်. အဃိသတးန့ၣ် အဃိသတးယစံးဘျုးသရၣ်ဒိၣ်လၢဟ့ၣ်ယၤတၢ်ဆၢကတီၢ် ဒီးစံးဘျုးကစၢ်သးဘိယွၤလၢဟ့ၣ်ဒံးယၤ ပာ်မူဒံးယၤ ဒီးလၢအတၢ်တိာ်ပာ်အပူၤန့ၣ် ယပာ်အဃုာ်ဒံးအဃိဒီး ယကဟ့ၣ်ခီဟ့ၣ်နီၤဘၣ်ဒံးယတၢ်သးခုလၢယဒိးန့ၢ်ဘၣ်အီၤ လၢအဘူးကတၢၢ်ကိၢ်ကိၢ်လၢၤလၢၤဖိလၢတနွံအံၤအတီၢ်ပူၤမး. မၤတနွံမုၢ်ဃုနံၤန့ၣ် ပလဲၤထီၣ်တၢ်ဆါဟံၣ် ယဖိမုၣ်မၤတကဲ ဒီးပလဲၤထီၣ်တၢ်ဆါဟံၣ် လၢသွံလိာ်တီၢ်ကွ့မး တဲဝဲဒၣ် ဘျီဒုး သရၣ်မုၣ်တဲဝဲဒၣ်လၢ လဲၤထီၣ်မး လဲၤထီၣ်တသီခံသီဒီး ပကိညၣ်ကီးလီၤ. ဘျီပလဲၤထီၣ်ဘျီ အတၢ် ဟီန့ၣ်တကိညၣ်ဘၣ် အတၢ်နးထီၣ် အတၢ်နးထီၣ်ဘျီဒီး ပဘၣ်သီတၢ်သွံၣ်မး ပဘၣ်သီတၢ်သွံၣ်ဘျီ ပသီတၢ်သွံၣ်တဖျၢၣ် ပသီတၢ်သွံၣ်တဖျၢၣ်ဘျီဒီး ပဆိကမိၣ်လၢကကိညၣ်မး ဘျီအဝဲသွံၣ်ဟဲမၤကွၢ်ဝဲဒၣ် မၤကွၢ်ဝဲဒၣ်ဘျီ တဲဝဲဒၣ်အတၢ် တကိညၣ်မး သွံၣ်ပီၣ်န့ၣ်တထီၣ်ဘၣ် သွံၣ်ပီၣ်န့ၣ်ကးဘျီဒီး ကလူၤဃာ်ဒီးတၢ်သွံၣ်အသီတဖျၢၣ် အဘျီန့ၣ် သရၣ်မုၣ်အီၤ ကိးယၤဘျီဒီး တဲသးအဲၣ်ဒိးတဲတၢ်ဒီးယၤမး ဘျီဒီး ယလဲၤပိာ်အခံ ဘျီအဝဲတဲဝဲဒၣ်လၢ တဲနၢ်ပၢၢ်ပှၤမး ဒ်သိး တၢ်ဆါအီၤန့ၣ် အပတီၢ် တုၤဃီၤလၢအပတီၢ်လွံၢ်လံအဃိသတး တၢ်ဘၣ်ယိၣ်အိၣ် ဘၣ်ဆၣ်နာ်က့ တၢ်ကကူစါအဂ့ၤကတၢၢ်လီၤမး ဘၣ်ဆၣ်နာ်က့ တၢ်မ့ၢ်ကဲထီၣ်တမံၤမံၤခါဒ်ဒီး ကဲထီၣ်အသးသ့မးနီၤ အဃိသတးန့ၣ်ဒီး တၢ်တဲနၢ်ပၢၢ်ပှၤ တၢ်ကကူစါဒီးတၢ်ကကူစါအဂ့ၤကတၢၢ်လီၤ. အဃိသတးအီၤန့ၣ် တၢ်အီၣ်တနုာ်ဘၣ် ဒီးအဂံၢ်ဘါန့ၣ်စၢ်တလၢလံမး အဃိသတးန့ၣ် ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး တၢ်ကမၤအဂ့ၤကတၢၢ် ဘၣ်ဆၣ်နာ်က့ တၢ်မ့ၢ်ကဲထီၣ်တမံၤမံၤအီၤဒီး တၢ်တဲနၢ်ပၢၢ်ပှၤမး ဖဲန့ၣ်အဆၢကတီၢ်မး ပဟဲက့ၤလၢ ပလီၢ်ဒီး ဘၣ်လၢသရၣ်မုၣ်ဖီခိၣ်ဘိၣ်ဝါဟဲ ဒီးဃ့ဘါထုကဖၣ်တၢ်လၢပဂီၢ် ဒီး ပသရၣ်မုၣ်သ့ၣ်တဖၣ်ဒီး မၤဝဲအဂ့ၤကတၢၢ်လီၤ. ဒီး လၢ လွံၢ်သီတသီန့ၣ် ဖိမုၣ်ဘၣ်သီဒီးတၢ်သွံၣ်အသီတဖျၢၣ် ဒီးဘၣ်သါဒီး oxygen ဒီးပှၤဟဲဖီအီၣ်သွံၣ်ခဲခဲလီၤဒီး ပကွၢ်ဒီးပသးကညီၤလီၤ ပကွၢ်ပသးကညီၤလီၤဒီး ယဆိကမိၣ်မး တၢ်လၢယၤန့ၣ် ယပာ်လီၤတၢ်လၢ ယတၢ် ယနာ်တၢ်ကီလီၤ. ယပာ်လီၤတၢ်ယနာ်တၢ်ကီလီၤ. ယတၢ်နာ်န့ၣ် ယပာ်လီၤအဂၢၢ်ကီလီၤ. ယဖးလံာ်စီဆှံလၢယ ပပၢ်စီၤအၤဘြၤဟၣ် ကစၢ်ယွၤဃ့အီၤလၢဘၣ်လုၢ်ထီၣ်အဖိ အန့ၣ် ဘၣ်လဲၤလုၢ်ထီၣ်ဝဲ ဒီးဘၣ်လုၢ်ထီၣ်ဝဲလၢအစုဘၣ်မၤသံဝဲလၢအကစၢ် ဒီး ယဖးလံာ်စီဆှံဒီး ယဆိကမိၣ်လီၤတၢ်အိၣ်ဒီးတၢ် ပဖိဒီးကစၢ်ယွၤဟ့ၣ်ပှၤလီၤဒီး မ့ၢ်ဃ့က့ၤပှၤဒီးပဟ့ၣ်က့ၤအီၤလီၤန့ၣ် ဘၣ်မနုၤလဲၣ်. ယဆိကမိၣ်တၢ်ညီညီဖိဒ်န့ၣ်လီၤ. ဒီး ယဆိကမိၣ်ညီညီဖိဒ်န့ၣ်ဒီး မ့ၢ်ဘၣ်တဲလိၤလိၤန့ၣ် တၢ်ဝဲန့ၣ် ယဆိကမိၣ်စံးဘၣ် ပပၢ်စီၤအၤဘြၤဟၣ်အတၢ်နာ်နီၤ ယကတဲလၢ ယထိၣ်သတြီၤဘၣ်ယတၢ်နာ်ဒ်န့ၣ် ဘၣ်ဆၣ်နာ်က့န့ၣ် ခဲအံၤန့ၣ် ခဲအံၤ ယဖိမုၣ်န့ၣ် မ့ၢ်ဘၣ်တဲန့ၣ် အတၢ်မုၢ်လၢ်ဒုးစှၤဖးဒိၣ်ညါလၢပှၤကညီအတၢ်ထံၣ်န့ၣ် ကစၢ်ယွၤတမၢယလုၢ်ထီၣ်အီၤလၢယမၤသံအီၤလၢယစုနီၢ်ဆါဘၣ်. တဲ မ့ၢ်ဘၣ်တဲန့ၣ် ဆ့ၣ်နီၤကွၢ်ဒၣ်နဖိမုၣ်အသးသမူဟးထီၣ်န့ၣ် ဆ့ၣ်န့ၣ်ပတီၢ်မးန့ၣ် ယတူၢ်တကဲဘၣ်. အဃိသတးန့ၣ် ယတၢ်နာ်န့ၣ် အပတီၢ်အိၣ်ထဲလဲၣ်န့ၣ် ဒုးထံၣ်လီၤက့ၤယသးမ့ၢ်နီၤ. အဃိသတး ယပာ်လုၢ်ပာ်ပှ့ၤက့ၤ ပပၢ်စီၤအၤဘြၤဟၣ်အတၢ်နာ်ဒ်ပှၤတဲအီၤလၢ ပၢ် တၢ်နာ်အပၢ်တဂၤအသိးမ့ၢ်စ့ၢ်ကီးလီၤ. ပဖိ ပမ့ၢ်ဘၣ်မၤသံအီၤလၢပစုတဲလၢာ်တဂ့ၤ ပကွၢ်အီၤလၢ အသးသမူကဟးထီၣ်လၢအကစၢ်ဒၣ်ဝဲဒီးမး ပကွၢ်မ့ၢ်တလီၤန့ၣ် ပကဘၣ်မၤသံအီၤလၢပစုတခါဒီး တမ့ၢ်ပမၤကလီၤဘၣ်. ယဆိကမိၣ်တၢ်တုၤအကတၢၢ်လီၤနီၤ ယလဲၤဟံးကတ့ၢ်ဒီး သရၣ်မုၣ် တ တဲဝဲဒၣ်တလိၣ်ဟ့ၣ်အဘှံးဘၣ်, က့ၤစိာ်ဝဲ, မ့ၢ်ယဆိကမိၣ်သရၣ်မုၣ်တဂၤမ့ၢ်ယဖိမုၣ်အတၢ်မုၢ်လၢ်တအိၣ်အဃိ, တဃ့လၢယၤကသ့ၣ်ဘှံးဘၣ်လဲၣ်, ဘၣ်ဃီဧါမး, ယသးဒ်န့ၣ်ဟဲပၢၢ်ထီၣ်မး, ဘျီဒီး ယဆိကမိၣ်တၢ်ဒုးအကတၢၢ်လီၤ. ဒ်သိးလၢ ယတဲလၢ ယဖိမုၣ်အံၤန့ၣ် ကစၢ်ယွၤမ့ၢ်ကိးက့ၤအီၤသပှၢ်တၢၢ်ဒုး ယကဘၣ်ထီၣ်လံာ်စီဆှံကၠိ ယကဘၣ်မၤကစၢ်ယွၤတၢ်မၤလီၤ. ဘၣ်မနုၤလဲၣ်ဆိုတော့ ယထံၣ်လၢ ယဖိမုၣ်အံၤမး ကစၢ်မ့ၢ်ကိးက့ၤအီၤဒုး လၢဟီၣ်ခိၣ်တၢ်မုာ်လၢနီၢ်ခိတပၤ ယထံၣ်န့ၢ်အီၤတသ့လၢၤဘၣ်. ဟ့ၣ်ယၤတၢ်သူၣ်မံသးမုာ်တသ့လၢၤဘၣ်. အဃိသတးန့ၣ် ယကဘၣ်ဃုက့ၤတၢ်မုာ်တၢ်ခုၣ်လၢနီၢ်သးတကပၤလၢကစၢ်ယွၤအဘီအမုၢ်အဂီၢ်, လၢကကဲထီၣ်တၢ်အုၣ်သးအခိၣ်တဃၣ်တခါ လၢယကမၤတၢ်သးခုကစီၣ်အတၢ်ဖံးတၢ်မၤအဂီၢ်လီၤ. ဒီးအဂၤတခါန့ၣ် ယဆိကမိၣ်စ့ၢ်ကီးလၢ မ့ၢ်တုၤဃီၤပတီၢ်ထဲဒ်န့ၣ် ယကတဲလၢယမါလၢ က့ၤအိၣ်က့ၤလၢနဟံၣ် ယအိၣ်က့ၤလၢယဟံၣ်လီၤ. ပတဘၣ်ဃးလီၤလၢပသးဘၣ်. ပဟံးမ့ၢ်ဟံးပဖိန့ၣ် မ့ၢ်ကဲထီၣ်သီတဂၤအံၤန့ၣ် ပတူၢ်တကဲလၢၤဘၣ်. အဃိသတးဒီး ပကအိၣ်က့ၤဒၣ်ပကစၢ်ပတၢ်, ဒီးယကမၤ ယတၢ် ကစၢ်ယွၤအတၢ်မၤ, တၢ်ကဲထီၣ်သီတခါအံၤန့ၣ်န့ၣ် ကမ့ၢ်ဒၣ်ဝဲ တၢ်အုၣ်သးအဂ့ၤကတၢၢ် တၢ်ခိၣ်တဃၣ်လၢယကမၤကစၢ်ယွၤအတၢ်မၤအဂီၢ်လီၤ. ဘၣ်ဆၣ်နာ်က့ဒီး ကစၢ်ယွၤမၤတၢ်လီၤလးလီၤ. လၢပှၤကညီအမဲာ်ညါတၢ်မုၢ်လၢ်မ့ၢ်တအိၣ်ဘၣ်ဆၣ်နာ်က့န့ၣ် တၢ်လီၤလးဖးဒိၣ်လီၤ. လီၤဝါသံန့ၣ် ကတၢ်ဒီးအမဲာ်မး ကၠီၣ်ထီၣ်ဝဲတနံၤလၢ် အဝဲသံဒီဂၤ ဒီးခုၣ်လီၤကဘၣ်လီၤလဲၣ်, ဒီးပကွၢ်ဒီး ပမၤတဘၣ်ဘၣ်, ဒီးပဟ့ၣ်လီၤအါလီၤလၢကစၢ်အစုပူၤလီၤ. တၢ်လၢကစၢ်ယွၤမၤဝဲတသ့န့ၣ်တအိၣ်ဘၣ်. ဒီးပသ့ၣ်ညါဆၢခဲလီၤ. ကစၢ်ယွၤလီၣ်ဖျါထီၣ်ဆၢခဲအစိကမီၤ, ကစၢ်ယွၤတဒုးအုၣ်အသးလၢပဖိက့ၤလၢ ဟံးက့ၤဝဲအဃိပအုၣ်ဘၣ်ပသးဘၣ်. ကစၢ်ယွၤဒုးအုၣ်အသးလၢ ကစၢ်ယွၤဒုးဟဲက့ၤက့ၤပှၤလၢပအိၣ် ဒ်သိးဒီးပကသ့ၣ်ညါအါထီၣ်က့ၤကစၢ်အတၢ်ဘျုးတၢ်ဆိၣ်ဂ့ၤလီၤ. တဘျီဘျီန့ၣ် ကစၢ်ယွၤဘၢပှၤကိၢ်ကိၢ် ဒ်သိးလၢပထးစံာ်ကမးထီၣ် ပတၢ်နာ်ကဂၢၢ်ကျၢၤထီၣ် ဒီးတဘျီဃီန့ၣ် ပကထံၣ်လီၤက့ၤစ့ၢ်ကီး ပတၢ်နာ်အပတီၢ်န့ၣ်အိၣ်ထဲလဲၣ်န့ၣ် ပကထံၣ်လီၤက့ၤစ့ၢ်ကီး အဂီၢ်န့ၣ် ကစၢ်ယွၤမၤကွၢ်ပှၤမ့ၢ်ဂ့ၤ, ကစၢ်ယွၤမၤအါထီၣ်ပတၢ်နာ်အပတီၢ်မ့ၢ်ဂ့ၤ, အဃိသတးန့ၣ်ဒီး ဂီၤနၣ်ရံၣ်ဆၢကတီၢ်အံၤန့ၣ်ဒီး ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်န့ၣ် ခီဖျိလၢကစၢ်အတၢ်ဆိၣ်ဂ့ၤပှၤ, ခီဖျိလၢကစၢ်အတၢ်မၤဘျုးမၤဖှိၣ်ပှၤအဃိသတးဒီး ပဖိမုၣ်ဖိအံၤအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်, ဒီးပဟဲက့ၤစံးလီၤဘၣ်က့ၤတၢ်ဆါဟံၣ်ဂ့ၤဂ့ၤဘၣ်ဘၣ်, ဒီးခါဆူညါန့ၣ် ပလိၣ်ဘၣ်တၢ်ထုကဖၣ်လၢ ပကအိၣ်ဆူၣ်အိၣ်ချ့ဒီး ကလၢပှဲၤက့ၤဒီးတၢ်အိၣ်ဆူၣ်အိၣ်ချ့ ဒီးကဖံးလိမၤဒိးဘၣ်က့ၤတၢ်အဂီၢ် ပလိၣ်ဘၣ်ကစၢ်တၢ်ဆိၣ်ဂ့ၤလီၤ. ဒ်န့ၣ်အသိးလီၤ လၢတၢ်ပတၢ်တီၢ်တၢ်ဆါဟံၣ်တဘျီညါစ့ၢ်ကီးန့ၣ်ဒီး ပှၤလၢမၤဂ့ၤမၤစၢၤပှၤသ့ၣ်တဖၣ် အိၣ်အါမးလီၤ. ပသးအိၣ်စံးဘျုးက့ၤ အဝဲသ့ၣ်တဖၣ်လၢပသးဒီဖျၢၣ်ညါလီၤ. လၢအဆိန့ၣ် ပစံးဘျုးက့ၤ စီၤထံသီတၢ်အိၣ်ဖှိၣ် ဟူဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဂၤဒဲး, ဒီးသရၣ်ဒိၣ် ဒီးအမါသးဘိ, ဒီးလၢၢ်ပူၤတၢ်အိၣ်ဖှိၣ်, ဒီးဟံၣ်သီ ဃုာ်ဒီးဟံၣ်ဖိဃီဖိ, ဒီးစံးဘျုးက့ၤသရၣ်သးဒံ, ပစံးဘျုးသရၣ်မုၣ်ဖီကဘိၣ်ဝါ, ပစံးဘျုးသရၣ်ဟ့ၣ်သါ ဒီးသရၣ်မုၣ်မူဆံးအါ, ပစံးဘျုးပပုၢ်သရၣ်လါဒိၣ်ထူ, ပဒံမုၣ်နီၢ်ရ့လံာ်ဖီ, ပစံးဘျုးညါဒါ, ပစံးဘျုးယဲယဲ, ပစံးဘျုးနီအဲၣ်ထူ, ပစံးဘျုးဖိဒိၣ်မုၣ်သရၣ်မုၣ်အဲၣ်ခုၣ်ဖီ, ဒီးသရၣ်မုၣ်အဲၣ်ဒုး ညါပိလ့, ဒီးပစံးဘျုးဝၤဝဲဖိအမိၢ်အပၢ်, ဒီးဒီပုၢ်ဝဲၢ်မုၣ်ဝါစ့ထံ, ပစံးဘျုးမါလူ ညါအဲၣ်ဒရူမိၢ် ညါန့ၢ်သါ, ပဝဲၢ်မုၣ်မါအံၤခါ, ပဝဲၢ်မုၣ်ဖိတၢ်တံမိၢ်, ပဝဲၢ်မုၣ်နီၢ်ရ့, ပဒ့ခွါဖါလဲမူ, ပသရၣ်မုၣ်ၡၤရူ, ပဒ့ခွါလၢအဟ့ၣ်ပှၤတၢ်သွံၣ်, ဒီးလၢၢ်ပူၤကရူၢ်လွံၢ်ဖိသ့ၣ်တဖၣ် ဒီးမၤၡံမူ, ဒီးစီၤခးဒၢသီတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဂၤဒဲး, ဒီးအမိၢ်အပၢ်လၢလၢၢ်ဒိၣ် ဃုာ်ဒီးဒီပုၢ်ဝဲၢ်ဖိလံၤပျဲၢ်ဘီၣ်ကိးဂၤဒဲး, ဒီးဃုာ်ဒီးပှၤလၢအသ့ၣ်နီၣ်ပှၤလၢတၢ်ထုကဖၣ်ကိးဂၤဒဲးလၢ ပတသ့ၣ်ညါသ့ၣ်တဖၣ် လၢပတယၢၤထီၣ်ဘၣ်အမံၤသ့ၣ်တဖၣ်ကိးဂၤဒဲး ပစံးဘျုးသုလၢပသးဒီဖျၢၣ်ညါ လၢသုတၢ်မၤဂ့ၤမၤစၢၤပှၤသ့ၣ်တဖၣ်အဖီခိၣ်လီၤ. လၢပတၢ်ထီၣ်တၢ်ဆါဟံၣ်န့ၣ်ဒီး ပှၤလၢ ဒီပုၢ်ဝဲၢ်သ့ၣ်တဖၣ်အံၤ သရၣ်သမါသ့ၣ်တဖၣ်အံၤ ဟဲမၤစၢၤပှၤ, ဒီးပကွၢ်တဘျီဘျီယကွၢ်မး, ယကွၢ်ကွၢ်ဘျီ ယပျံၤတၢ်, ယပျံၤတၢ်ဆိုတာ မ့ၢ်ယမၤဘၣ်ဂီၢ် ယမၤဂ့ၤဘၣ်ဂီၢ်သုလၢတၢ်မနုၤအဃိဒီး သုဘၣ်ဟဲမၤစၢၤပှၤပှဲၤလဲၣ်မးနီၤ. ဒီးအခါတမံၤ အဂၤတခါအံၤန့ၣ်လၢ ယဆိကမိၣ် မ့ၢ်သုမ့ၢ်လိၣ်တၢ်မၤစၢၤန့ၣ်မ့ၢ် ယမၤစၢၤက့ၤသုဘၣ်ကနံၤအီၤဧါ, ယယီၢ်ဘၣ်အဝဲသ့ၣ်တဖၣ်မး အဝဲဟ့ၣ်တၢ်ဟါ မ့ၢ်ယဲယဲယီယီမး အဃိသတးန့ၣ် တဘျီဘျီန့ၣ် ယဆိကမိၣ်က့ၤ ယတၢ်လီၤတူာ်လီၤကာ် ဒီး မ့ၢ်စ့ၢ်ကီး ယတၢ်ထံၣ်ဘၣ်က့ၤအဝဲသ့ၣ်တဖၣ်အတၢ်အဲၣ် အတၢ်နဲၣ်ဖျါထီၣ်တၢ်အဲၣ်တၢ်သးအိၣ်, ဒီးမ့ၢ်ယသ့ၣ်ညါလၢမ့ၢ်တၢ်လၢဟဲခီဖျိလၢကစၢ်ယွၤအအိၣ်, ဒီးယစံးဘျုးစ့ၢ်ကီး ဒီပုၢ်ဒီဝဲၢ်သရၣ်သမါသ့ၣ်တဖၣ်လၢ ဟဲမၤဂ့ၤမၤစၢၤပှၤ တၢ်လၢာ်ဘူၣ်လၢာ်စ့တဖၣ်မ့ၢ်အိၣ်ဘၣ်ဆၣ်သနာ်က့န့ၣ်ဒီး ခီဖျိကစၢ်တၢ်ကတဲာ်ကတီၤအဃိ တၢ်ကီတၢ်ခဲတအိၣ်ဒီးပှၤဘၣ်, ဒီးတၢ်ခဲလၢာ်ဘၣ်လီၤဘၣ်စးက့ၤဝဲတုၤလၢပဟဲက့ၤလီၤက့ၤတၢ်ဆါဟံၣ်တၢ်ဆူဂ့ၤဘၣ်ဘၣ်အဃိဒီး ပစံးဘျုးက့ၤ သရၣ်မုၣ်လၢဟဲအိၣ်သကိးပှၤ ဒီးဒီပုၢ်ဒီဝဲၢ်လၢမၤစၢၤပှၤ လၢဂံၢ်လၢဘါလၢတၢ်ထုကဖၣ်ကိးဒံကိးနီၢ်ဂၤဒဲးလၢသးဒီဖျၢၣ်ညါန့ၣ်လီၤ. ဒီးပဆၢဂ့ၤဘၣ်စ့ၢ်ကီး ဖိဒံဖိသၣ်ကိးဒံကိးနီၢ်ဂၤဒဲးလၢ လၢဟံၣ်လၢဃီမ့ၢ်လၢတၢ်ဆါဟံၣ်မ့ၢ်ဂ့ၤ, ကအိၣ်ဆူၣ်အိၣ်ချ့ထီၣ်က့ၤဝဲ ကပှဲၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မိၢ်ပၢ်သ့ၣ်တဖၣ်လၢအံးထွဲကွၢ်ထွဲအီၤ ကအိၣ်ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ဒီး ဂီၤနၣ်ရံၣ်တၢ်အုၣ်သးဖိအံၤန့ၣ်ဒီး ဒ်ယဒိးန့ၢ်တၢ်သးခု, ယဒိးန့ၢ်က့ၤတၢ်သးခုလၢကစၢ်ယွၤအအိၣ်, ခီဖျိလၢကစၢ်ယွၤမၤဘၣ်ယၤလၢတၢ်ဂ့ၤအဃိန့ၣ်ဒီး ယအဲၣ်ဒိးဟ့ၣ်ခီဟ့ၣ်နီၤက့ၤယတၢ်သးခုလၢဒီပုၢ်ဝဲၢ်သ့ၣ်တဖၣ်, ဒီးကမ့ၢ်စ့ၢ်ကီးတၢ်သးခုလၢ အခီဃီၤဆူသုအိၣ်ဒီး ယတၢ်အုၣ်သးဖိအံၤ ကမ့ၢ်တၢ်ဂံၢ်တၢ်ဘါလၢအကဲထီၣ်လၢ သုတၢ်အိၣ်မူခါဆူညါအဂီၢ် န့ၣ်မ့ၢ်ယတၢ်ဆၢမုၢ်လၢ်စ့ၢ်ကီးန့ၣ်လီၤ. ကစၢ်ကလုၢ်ဆိၣ်ဂ့ၤက့ၤကလုၢ်ကထါ ဒီးကစၢ်ယွၤဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး.